ဒီပုၢ်ဒီဝဲၢ်နီၤ, ဂီၤလၢအဂ့ၤကိးဂၤဒဲး, အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, ဂီၤနံၤဟါနၤလၢအဂ့ၤခဲလၢာ်နီၤ, ဒီးအဝဲဒၣ်တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်လၢဂီၤခီတကပၤ ခီဖျိလၢ လဲၤတၢ်ဖံးတၢ်မၤတဟးက့ၤဆၢကတီၢ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတဂီၤညါလၢကတဲပၠးဒီပုၢ်ဒီဝဲၢ်န့ၣ်မ့ၢ်နီၤ, ကမ့ၢ်တၢ်ကစီၣ်တခါလၢ အဝဲ လီၤကမၢကမၣ် တစဲးစ့ၢ်ကီးနီၤ. အဝဲ တၢ်ဂ့ၢ်ခိၣ်တီန့ၣ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, BGF ဒီး KNA ပကလဲၤလၢ BGF ကဒီးလီၤမ့ၢ်နီၤ, BGF ဒီး KNA ဒီးသုးမီၤစိရိၤ လဲၤကဒီး အိၣ်ဃုာ်လဲၤကဒီးတၢ်တပူၤဃီကဒီးလံနီၤ. တၢ်ဂ့ၢ်န့ၣ် အဝဲန့ၣ်မ့ၢ်ဝဲတၢ်ဂ့ၢ်ခိၣ်တီတၢ်ကစီၣ်တခါ, ဒီးတၢ်ဂ့ၢ်န့ၣ်ကဲထီၣ်သးဒ်လဲၣ်, ဒီးခဲအံၤန့ၣ် သုးမီၤစိရိၤသ့ၣ်တဖၣ်န့ၣ် ဟဲသုးအါထီၣ်သုးဂံၢ်ဘါတၢ်ဂ့ၢ်ဒ်လဲၣ်တခါ, ဒီးမ့ၢ်ဝံၤဒီးပကလဲၤလၢဘံလ့တၢ်ဂ့ၢ်ကဒီးတတီတခါလၢသုးက့တၢ လၢကမျၢၢ်တကပၤ အဝဲဒၣ်တၢ် သူတၢ်စုဆူၣ်ခီၣ်တကးလၢကမျၢၢ်ဖီခိၣ်လၢကျိဖးဒိၣ်တၢ်ခးဝဲခး မီၤစိရိၤတၢ်ခးကျိဖးဒိၣ်ဂ့ၢ်ကျိၤသ့ၣ်တဖၣ်မ့ၢ်နီၤ. အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကစီၣ်တၢတပတီၢ်န့ၣ် BGF ဒီး KNA ဒီးသုးမီၤစိရိၤ လဲၤဃုာ်က့ၤဃုာ်ကဒါတပူၤဃီကဒီးလံနီၤ. တၢ်ဂ့ၢ်န့ၣ်ဒ်န့ၣ် ဒီး တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်မ့ၢ်ဒ်အံၤ ဒီပုၢ်ဒီဝဲၢ်မ့ၢ်နီၤ, BGF အသုးခိၣ်လၢအမ့ၢ်ဝဲသုးခိၣ်တ့ၢ်ဝ့ဒီးသုးခိၣ်ဆံၣ်သူး တီခိၣ်ရိၣ်မဲဝဲအပှၤတဖၣ် ဆီတလဲအဖံဘၣ်ခိၣ်တၢ်ပနီၣ်ဆူ KNA ဒီး ကိးလီၤက့ၤအသးလၢကညီဒီကလုာ်သုးမုၢ်ဒိၣ် ဘၣ်ဆၣ်အဝဲသ့ၣ်အတၢ်ကရၢကရိအံၤ ဘၣ်ဃးဒီးထံရူၢ်ကီၢ်သဲး သုးဂ့ၢ်ဝီ ဒုးယၤဂ့ၢ်ဝီ တၢ်လီၤဆီတအိၣ်တၢ်နီတမံၤဘၣ်ဒီး တၢ်ဂၢၢ်တၢ်ကျၢၤလၢကဆီလီၤအသးန့ၣ်တအိၣ်နီတမံၤစ့ၢ်ကီးဘၣ်. ဒီးလဲၤဒၣ်အကျဲဒ်အပူၤကွံာ်အသိးလီၢ်လီၢ်ကဒါန့ၣ်လီၤ. ရၤမတံဒီးရွှေကုက္ကို ပှၤကမျၢၢ်ပှၤဟီၣ်ကဝီၤဖိသ့ၣ်တဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. တကပၤတခီ ဆၢကတီၢ်ဖဲလါ January ထီၣ်ဝဲဒၣ် 1 သီ 2026 တ့ၢ်ဝ့ဒီးဆံၣ်သူး ဆီတလဲအသးဆူ KNA ဒီး ဖဲန့ၣ်အခါ ကမျၢၢ်တဖၣ်အတၢ် အဝဲ တၢ်သူၣ်ပိၢ်သးဝး တၢ်သူၣ်ပိၢ်သးဝး ဒီးတၢ်ကိၢ်တၢ်ဂီၤအိၣ်ထီၣ်လၢကမျၢၢ်တဖၣ် တၢ်ဘၣ်ယိၣ်အိၣ်လၢတၢ်ဒုးကကဲထီၣ်ဖဲန့ၣ်အခါ ဖျါလီၤဂာ်လၢသုးမီၤစိရိၤ ဒီး BGF ဒီး KNA အဘၢၣ်စၢၤ တၢ်ဖ့ၣ်ဆၢအိၣ်ထီၣ်ဝဲအသိးဖျါဝဲဒ်န့ၣ်န့ၣ်လီၤ. ဘၣ်ဆၣ်ဆၢကတီၢ်တပှဲၤထီၣ်ဝဲဒၣ် 7 သီဒံးဘၣ် ဖဲလါ January 5 သီ 2025 အနံၤန့ၣ် လၢရၤမတံဝ့ၢ်အပူၤ BGF သုးမီၤစိရိၤမ့ၢ်ဂ့ၤ KNA မ့ၢ်ဂ့ၤ ဟးဝ့ၢ်ဝီၤဝဲဒီးအကါ သိလ့ၣ်သ့ၣ်တဖၣ်လဲၤဒၣ်တၢ်က့ၤဒၣ်တၢ်ဒ်လီၢ်လီၢ်အသိးလီၤ. လၢက့ၤပူၤန့ၣ် ဆီလီၤအသး BGF KNA သ့ၣ်တဖၣ်အိၣ်တပူၤဃီလီၤ. ဖံဘၣ်ခိၣ်တၢ်ပနီၣ်လီၤလီၤဆီ တၢ်အိၣ်သးဒုးမ့ၢ်ဒၣ်တၢ်ဒ်သိးသိးလၢအပူၤကွံာ်လီၤ. အိၣ်ဒၣ်ကမျၢၢ်မ့ၢ်လဲၤခီဂာ်ဘၣ်အဝဲသ့ၣ်ဂ့ၤမဲာ်ညါသံကွၢ်ဝဲ နသုကလဲၤဖဲလဲၣ် ကက့ၤဖဲလဲၣ်ဒ်န့ၣ်လီၤ. ဆၢကတီၢ်ဖဲလါ January ထီၣ်ဝဲဒၣ် 5 သီ 2025 အနံၤန့ၣ် လၢရွှေကုက္ကို ရၤမတံ အဘၢၣ်စၢၤ ခီပညီ မြဝတီ ဒီးရွှေကုက္ကို ဘၢၣ်စၢၤန့ၣ် နာ်က့ တၢ်ခဲလၢာ်လဲၤက့ၤအသးဒ်လီၢ်လီၢ်အသိးလီၤ. ဘၣ်ဘျီးဘၣ်ဒါခဲလၢာ်လီၤ တဲဝဲဒၣ်. က့ၤတဖၣ်ပူၤန့ၣ် သုးမီၤစိရိၤ BGF KNA အိၣ်ကွၢ်လီၤမဲာ်ဒ်န့ၣ်လီၤ. အိၣ်ဝဲဒၣ်ကွၢ်လီၤမဲာ်ဘူးဘူးလီၤ. တၢ်ကိၢ်တၢ်ဂီၤတအိၣ်နီတမံၤဘၣ်. တလီၤဂာ်ဒ်သိးလၢ တၢ်ဖ့ၣ်ဆၢဒီးတၢ်အိၣ်တပၤဒီးတပၤ အိၣ်သးဒ်န့ၣ်တအိၣ်ဘၣ်. အိၣ်ဒၣ်တၢ်အ့အ့စ့စ့ အဝဲသ့ၣ်အိၣ်ဒၣ်ဒ်အပူၤကွံာ်တပူၤဃီအိၣ်ဝဲအသိးန့ၣ်လီၤ. တၢ်လီၤဆီတအိၣ်နီတမံၤဘၣ်. တၢ်ဂ့ၢ်အံၤ ပှၤရၤမတံဒီးရွှေကုက္ကိုသဝီဖိသ့ၣ်တဖၣ်စံးဝဲဒၣ်န့ၣ်လီၤ. ပှၤကမျၢၢ်တဖၣ်စံးဝဲ BGF ဒီး KNA ဖံဘၣ်ခိၣ်တၢ်ပနီၣ်လီၤဆီလိာ်အသး ဆၢကတီၢ် တၢ်တသီခံသီအတီၢ်ပူၤန့ၣ် ဖး မၤအဝဲဒၣ် ဖဲတၢ်တသီခံသီ ခီပညီဖဲ KNA အဝဲကဲထီၣ်သးတသီခံသီအတီၢ်ပူၤန့ၣ် တဲဝဲဒၣ်မ့ၢ်နီၤ မၤဃံးထီၣ်ဝဲတၢ်သမံသမိး တၢ်သမံသမိးဝံၤ တဲဝဲဒၣ်နီၤ တၢ်လဲၤတၢ်က့ၤအဖီခိၣ်နာ်က့ သမံသမိးအါထီၣ်တၢ်တဆံးတက့ၢ်ဒ်န့ၣ်လီၤ. မၤဝဲဒ်န့ၣ် ကအိၣ်ဒၣ်ထဲခံသီလီၤ. ဝံၤအလီၢ်ခံန့ၣ် တဲဝဲဒၣ် က့ၤကဒါက့ၤဒ်အလီၢ်အ့အ့စ့စ့န့ၣ်လီၤ. တကပၤတခီ BGF သုးခိၣ်လၢအမ့ၢ်ဝဲ KNA သုးခိၣ်လၢ မောင်ချစ်သူ န့ၣ် တဲန့ၢ်စ့ၢ်ကီးကမျၢၢ်သ့ၣ်တဖၣ်လၢ တဘၣ်ကိၢ်ဘၣ်ဂီၤတၢ်တဂ့ၤ, တမ့ၢ်လၢပကဒုးအိၣ်ထီၣ်တၢ်ဒုးတၢ်ယၤဒီး တၢ်သဘံၣ်သဘုၣ်တဖၣ်ဘၣ်. ပတအဲၣ်ဒိးစ့ၢ်ကီး တၢ်ဘၣ်ဂံာ်ဂုာ်ဘၣ်, အိၣ်ဒၣ်ပကအိၣ် ပကဟုကယာ် ပဟီၣ်ကဝီၤဒၣ်ပဝဲ လၢအဂ့ၤကတၢၢ်ဒီး လၢတၢ်မုာ်တၢ်ခုၣ်အကျဲန့ၣ် သးကကျဲၤလၢအဂ့ၤကတၢၢ်လီၤ. သုးမီၤစိရိၤ မ့ၢ်ဟဲခးဆိပှၤမး ပက ခီၣ်ဆၢဒုးဆၢကဒါလီၤ. မ့ၢ်တဟဲမၤဆိပှၤဘၣ်န့ၣ် ပဘၣ်သးစ့ၢ်ကီး တၢ်သဘံၣ်သဘုၣ်လၢသုးမီၤစိရိၤဒီးပဝဲအဘၢၣ်စၢၤနီတဘျီဘၣ်. ဒီးပှၤရၤမတံရွှေကုက္ကိုဖိသ့ၣ်တဖၣ်စ့ၢ်ကီး ဘၣ်ကိၢ်ဘၣ်ဂီၤဝဲဒၣ်လၢသုးမီၤစိရိၤ ကဘီယူၤကဟဲတ့ၢ်လီၤမ့ၣ်ပိၢ်စ့ၢ်ကီးန့ၣ်လီၤ. ဆၢကတီၢ်ဖဲလါ January 5 သီ 2025 အနံၤန့ၣ် အဝဲတဲဘၣ်ဝဲကမျၢၢ်ထံဖိကီၢ်ဖိသ့ၣ်တဖၣ်ဒ်န့ၣ်လီၤ. BGF KNLA တၢ်လီၤဆီတအိၣ်နီတမံၤဘၣ်. ဆၢကတီၢ်ခဲအံၤဒၣ်လဲာ် ပှၤသ့ၣ်တဖၣ်အံၤ ဆဲးမၤစၢၤဝဲဒၣ်သုးမီၤစိရိၤအဖၢမုၢ်ဒံးလီၤ. ဆၢကတီၢ်ခဲအံၤဒၣ်လဲာ် ကဂဲၤဆၢထၢၣ်လၢထံဖိကီၢ်ဖိကမျၢၢ်အဂီၢ်ကထီဒါသုးမီၤစိရိၤန့ၣ် တအိၣ်ဘၣ်အမဲာ်ညါ မၤစၢၤအါထီၣ်ကဒါဝဲသုးမီၤစိရိၤအဂ့ၢ်န့ၣ် တၢ်နာ်န့ၢ်အဝဲသ့ၣ်တသ့နီတစဲးဘၣ်အဂ့ၢ်န့ၣ် KNU KNLA ပှၤဘၣ်မူဘၣ်ဒါ လၢဒုးယၤဟီၣ်ကဝီၤတၢ်မဲာ်ညါတဂၤစံးဝဲလီၤ. တၢ်နာ်န့ၢ်အဝဲသ့ၣ်မ့ၢ်သ့န့ၣ် ကသ့ဒၣ်လၢကဘၣ်ဂဲၤဆၢထၢၣ်ထီဒါက့ၤသုးမီၤစိရိၤတဲာ်တဲာ်ဖျုးဖျုးဒီး ထီၣ်မၤန့ၢ်က့ၤမီၤစိရိၤသုးကလၢၤသ့ၣ်တဖၣ် တစှၤန့ၢ်ဒံးယဲၢ်ဖျၢၣ်ဘၣ်မး ပနာ်န့ၢ်အဝဲသ့ၣ်ကသ့တဆံးတက့ၢ်န့ၣ်လီၤ. ဆၢကတီၢ်ခဲအံၤ BGF သုးခိၣ်ဆံၣ်သူးတ့ဝ့မီၢ်သိး ဘၣ်တၢ်ဖီၣ်ဃံးအဝဲသ့ၣ်လၢ ကီၢ်အမဲရကၤ ဘၣ်ဃးဒီး ကြားဖြတ် တၢ်ဂ့ၢ်အံၤအိၣ်ဝဲအသိး အဝဲသ့ၣ်လဲၤဝဲအဘ့ၣ်အကု လၢအံၤလၢဘၣ်ဒ်န့ၣ်အသိးလီၤ. တကပၤတခီ အ့ရှါကျဲမုၢ် ကအိးထီၣ်က့ၤသးကန့ၢ်အဂီၢ် ရၤမတံဒီး ကီးတရံးဘၢၣ်စၢၤတီနီၣ်အ့ရှါကျဲမုၢ်အံၤ အိးသးကန့ၢ်အဂီၢ်အသိးန့ၣ် အဝဲသ့ၣ်သူဝဲဒၣ် တၢ်ပာ်မၤအသး လၢတၢ်ဆီတလဲဝဲအကံၢ်အစီအသိးလီၤ. တၢ်နီၢ်နီၢ်တခီန့ၣ် အဝဲသ့ၣ်အိၣ်ဒၣ်တၢ်ဒ်လီၢ်လီၢ်အသိးန့ၣ်လီၤ. ဒီးကွဲးဝဲဒၣ်တကးဒံးဘၣ် ဒီပုၢ်ဝဲၢ်မ့ၢ်နီၤ, တကးဒံးဘၣ်နီၤ, တကပၤတခီ စးထီၣ်ဖဲလါ January ထီၣ်ဝဲဒၣ် 6 သီ 2025 အနံၤန့ၣ် ဟီၣ်ကဝီၤတၢ်လီၢ်လၢ KNU ဖၣ်ကီၢ်ရ့ၣ် လၢအမ့ၢ်ဝဲ KNLA သုးက့နွံ တၢ်ပၢဟီၣ်ကဝီၤလူၢ်ပျဲၢ်ကီၢ်ဆၣ်အပူၤ တၢ်လီၢ်လၢ BGF ပၢဝဲဒၣ် BGF KNLA မ့ၢ်နီၤ ဆီလီၤအသးဂံၢ်ဘါအါဝဲတၢ်လီၢ်သ့ၣ်တဖၣ်န့ၣ် သုးမီၤစိရိၤဟဲဆီလီၤအါထီၣ်ကဒီးအသုးဂံၢ်ဘါခံစးန့ၣ်လီၤ. ဟီၣ်ကဝီၤတၢ်လီၢ်ဖဲလူၢ်ပျဲၢ်ကီၢ်ဆၣ် ဒီးတၢ်ကြဲၢ်ကီၢ်ဆၣ် အဘၢၣ်စၢၤသိလ့ၣ်အကျဲမုၢ်အဖီခိၣ် တၢ်ဘၢၣ်စၢၤသဝီဒ်အမ့ၢ်ကိးဒၣ်လၢ ကစူ ငပျီဒီး ငမးလ့ ကိးဒၣ်လၢကမၣ်လ့ sorry ဒီးကိးဒၣ်လၢ နီၢ်ခလိာ် သဝီသ့ၣ်တဖၣ်န့ၣ်န့ၣ် စးထီၣ်ဖဲလါ January 6 သီ 2025 ဂီၤခီအဆၢကတီၢ်န့ၣ် သုးမီၤစိရိၤ လၢလူၢ်ပျဲၢ်ဝ့ၢ်တပၤ ဟဲထီၣ်ဟံးန့ၢ်ဝဲတၢ်လီၢ်အါတီၤဒီးဆီလီၤသုးဂံၢ်ဘါအါအါဂီၢ်ဂီၢ်န့ၣ်လီၤ. လူၢ်ပျဲၢ်ဝ့ၢ်ကပၤလၢအမ့ၢ်ဝဲဒၣ်ဝ့စ့ၣ်သဝီ ကိးဒၣ်လၢ ကၠိဖယၣ်ရွှေ ကိးဒၣ်ကၠိမုၣ်ရွှေ ကၠိမုၣ်ရွှေ အဃိ တၢ်လူၢ်ခိၣ်ဖဲန့ၣ်န့ၣ် သုးမီၤစိရိၤဆီလီၤဝဲအသုးဂံၢ်ဘါ 160 ဂၤဃၣ်ဃၣ်ဒီး တကပၤတခီလၢဖၣ်အၣ်ဟီၣ်ကဝီၤပူၤလၢကိးဒၣ်ပီတီၢ် နီၢ်ကဖျိ နီၢ်ကဖျၣ် လၢပီတီၢ်ဒီးနီၢ်ကဖျၣ်လၢသဝီလၢ ဟီၣ်ကဝီၤလၢတပၤစ့ၢ်ကီးန့ၣ် အဝဲသုးမီၤစိရိၤ ဆီလီၤဝဲအသုးဂံၢ်ဘါသုးကျိၤသ့ၣ်တဖၣ်ဟဲထီၣ်တုၤဝဲအဂၤ 500 ဃၣ်ဃၣ် ဟံးန့ၢ်ဝဲတၢ်လီၢ်ဝံၤန့ၣ်ဂ့ၤခဲလၢာ်လံန့ၣ်လီၤ. တၢ်အိၣ်သးခဲအံၤအဖီခိၣ် သဝီဖိပှၤဘၣ်မူဘၣ်ဒါတဖၣ် ဟ့ၣ်ပလီၢ်သဝီဖိလၢ တုၤလၢသုးမီၤစိရိၤဟဲထီၣ်လံဒ်အံၤဒီး တၢ်ဘၣ်ယိၣ်လၢတၢ်ဒုးတၢ်ယၤဒုး တကဲထီၣ်တသီကကဲထီၣ်တသီန့ၣ်အိၣ်ဝဲလီၤ. ဆၢကတီၢ်ဖဲလါ January 4 သီ 2025 အနံၤန့ၣ် သုးမီၤစိရိၤမုၢ်ထီၣ်ကလံၤထံးသုးဝဲၤလီၢ်ခိၣ်သ့ၣ် လၢအအိၣ်ဆီလီၤသးလၢတလၢၤကီၢ်စဲၣ် ဝ့ၢ်မီလမၠဲၣ်အပူၤသ့ၣ်တဖၣ် ဆှၢလီၤဝဲအသုးဂံၢ်ဘါအါအါဂီၢ်ဂီၢ်ဆူဝ့ၢ်ဖၣ်အၣ်အပူၤဝံၤ စးထီၣ်ဖဲလါ January 5 သီဒီး 6 သီ 2025 အနံၤန့ၣ် အသုးသ့ၣ်တဖၣ်ဟဲထီၣ်ဝဲဆူလူၢ်ပျဲၢ်ဟီၣ်ကဝီၤပူၤန့ၣ်လီၤ. သုးမီၤစိရိၤသုးတၢ်ဟဲဆီလီၤအသးအါထီၣ်အံၤ ဒ်သိးကမၤဝဲဒၣ်တၢ်ဃုထၢ ခံပတီၢ်တပတီၢ်နီၤ, တၢ်ဃုထၢခံပတီၢ်တပတီၢ်န့ၣ် တၢ်ကမၤအီၤဖဲ လါ January 11 သီကန့ၣ် ကန့ၢ်အဂီၢ်ဒီး တကပၤတခီအဝဲသ့ၣ်ဟဲဆီလီၤအသးအံၤမ့ၢ်ဝဲဒၣ်ဖဲ BGF ဒီး KNA ဟီၣ်ကဝီၤပူၤတၢ်လီၢ်လၢ BGF ဟူးဂဲၤဝဲအါကတၢၢ်န့ၣ်လီၤ. တၢ်လီၢ်ဖဲန့ၣ် မီၤစိရိၤသုးဂံၢ်ဘါဟဲထီၣ်အိၣ်ဝဲလၢကထိလံ ဘၣ်ဆၣ်သနာ်က့ KNA အကျိတပိၢ်နီတထံၣ်ဘၣ်အမဲာ်ညါ ဆှၢအါထီၣ်သုးမီၤစိရိၤဒီးပာ်ဖှိၣ်အါထီၣ်အသးအဂ့ၢ်န့ၣ် ဟီၣ်ကဝီၤပှၤဟံးတၢ်ကစီၣ်ဖိလၢအဘၣ်ထွဲတၢ်ဂ့ၢ်ဝဲအံၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်ဒုး KNA တၢ်မၤဒီပုၢ်ဒီဝဲၢ်နီၤ. တံၤဝ့တဲဝဲဒၣ်ယၤလဲၣ်, နကဲကုၢ်န့ၣ် အဝဲ နကဲကုၢ်န့ၣ် ဂ့ၤဒိၣ်န့ၢ်န့ၣ် နသံဒံးမ့ၢ်ဧါ, တဲဝဲမ့ၢ်ဧါ, သုကနၣ်မ့ၢ်ထံသုကနၣ်လံ အတဲအခါန့ၣ်မ့ၢ်နီၤ. အဝဲနကဲကုၢ်န့ၣ် ဂ့ၤဒိၣ်န့ၢ်န့ၣ်သံဒံးမ့ၢ်နီၤ, အဃိန့ၣ်လွဲၤလံဒီပုၢ်ဒီဝဲၢ်ဝဲန့ၣ်. KNA မ့ၢ်နီၤ အဝဲန့ၣ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်လၢခံခါတခါဒ်န့ၣ် မ့ၢ်ဒ်အံၤ ဒီပုၢ်ဒီဝဲၢ်, တၢ်ကစီၣ်လၢခံခါတခါန့ၣ် တၢ်ကဲထီၣ်သးလၢအဝဲ KNU အဝဲဒၣ် ဒူသထူၣ်ကီၢ်ရ့ၣ်လၢအမ့ၢ်ဝဲဒၣ်ဘံလ့ကီၢ်ဆၣ်မ့ၢ်နီၤ ဆၢကတီၢ်ဖဲလါ January အဝဲ 4 သီ 2026 ကဘၣ်ဝဲဒၣ်ဖဲ 7 နၣ်ရံၣ် 24 မံးနံး ဒီး 7 နၣ်ရံၣ် 37 မံးနံးအဘၢၣ်စၢၤဖဲန့ၣ် လၢဟါလီၤခီမ့ၢ်နီၤ သုးမီၤစိရိၤလၢအမ့ၢ်ဝဲဒၣ်ခီၣ်ချ့သုးရ့ၣ် ခမရ 3 ခးလီၤဝဲဒၣ်ကျိဖးဒိၣ် 120 မမ လွံၢ်ဖျၢၣ်ဆူအလူကၠံသဝီပူၤန့ၣ်လီၤ. ဒီးတၢ်သံတၢ်ဘၣ်ဒိ ဒီးဒုးန့ၣ် တၢ်မၤန့ၢ်စရီဒုးတန့ၢ်ဒံးဘၣ်, တၢ်နၢ်ဟူဘၣ် အဝဲလၢတၢ်သံတၢ်ဘၣ်ဒိဒုးအိၣ်လီၤ, ဒီးကမျၢၢ်ဟံၣ်ဃီသ့ၣ်တဖၣ်ဟးဂီၤအိၣ်စ့ၢ်ကီးလီၤ. ဒီးဒ်န့ၣ်အသိးစ့ၢ်ကီး ဆၢကတီၢ်ဖဲလါ January 5 သီ 2026 အနံၤ ဂီၤခီဆၢကတီၢ်နာ်က့ သုးမီၤစိရိၤလၢအဆီလီၤအသးလၢအအိၣ်လၢဝ့ပၠၣ် ဃိၣ်တၢ်လူၢ်ခိၣ်တဖၣ်စ့ၢ်ကီး ခးလီၤဝဲကျိဖးဒိၣ်လၢအလူကၠံသဝီပူၤ အိၣ်ဝဲအသိးန့ၣ် သ့ၣ်ညါဘၣ်စ့ၢ်ကီးန့ၣ်လီၤ. တၢ်ဘၣ်ဒိဘၣ်ထံးကမျၢၢ်စ့ၢ်ကီးအိၣ်လီၤမ့ၢ်နီၤ. အဃိဒၣ်န့ၣ် ဒီပုၢ်ဒီဝဲၢ်နီၤ အဝဲဒုးဘၣ်ဃးလၢ KNA တဖုအတၢ်အိၣ်သးဒုးနီၤ အဝဲကလဲၤသးဒ်လဲၣ်ဒီး အဝဲပတယာ်တဘၣ်ဒံးဘၣ်. သနာ်က့န့ၣ် ဒ်သ့ၣ်ညါအသိးဒီး သုးမုၢ်သံၣ်ဘိ သုးဖိလၢတၢ်ဖီလာ်တဖၣ်ဒီး အမိၣ်သးခးပယီၤဒုးအိၣ်ဒီဒူၣ်ညါ, ပသ့ၣ်ညါလၢအဝဲ KNA အကျါန့ၣ် မိၣ်သးခးပယီၤဒုးအိၣ်မ့ၢ်, သနာ်က့ဒီးလၢအခိၣ်အနၢ်အီၤဒုးန့ၣ် အတၢ် plan အီၤဒုးန့ၣ် လွဲၤလၢကဒါလံ ဒီပုၢ်ဒီဝဲၢ်နီၤ. အဃိသတးဒီးခဲဒီးဒုးန့ၣ် ကဲထီၣ်ဝဲတၢ်ဂ့ၢ်ကီလၢ KNLA သ့ၣ်တဖၣ်အဂီၢ်ကဒီးလံ, ဒီးအဝဲသ့ၣ် ခီပညီန့ၣ် ဟဲတုၤဖဲ လူၢ်ပျဲၢ်ဟီၣ်ကဝီၤပူၤန့ၣ် အိၣ်ဝဲဒၣ်ဖဲ BGF တၢ်ပၢလဲၤလၢ်လီၤ ဖဲတၢ်လီၢ်လၢပကိးမုၣ်ကိးပၢ်န့ၣ်မ့ၢ်နီၤ, အဝဲဒၣ်ပကတဲတၢ်ကြဲၢ်ဒီး အဝဲလူၢ်ပျဲၢ်အဘၢၣ်စၢၤကျဲဘၣ်န့ၣ် BGF တၢ်ပၢလီၤဝဲန့ၣ်, ဟဲနုာ်လီၤဒီဒူၣ်လံ BGF တခးနီတဖျၢၣ်ဘၣ် KNA တခးနီတထံၣ်ဘၣ်ဝဲန့ၣ် ဟဲပျဲဆီလီၤဝဲဝးဝးလီၤ ဒီပုၢ်ဒီဝဲၢ်မ့ၢ်နီၤ. ဒ်လဲၣ်ဒ်လဲၣ် ပကကွၢ်စး ခဲမုၢ်ဆ့ၣ်ခဲတဆ့ၣ် တၢ်အိၣ်သးကလဲၤကဒါသးဒ်လဲၣ် ကပိၢ်ထီၣ်ဖဲလဲၣ်တပၤလဲၣ်အီၤဒုးဒီး တၢ်ကစီၣ်မ့ၢ်လီၤတိၢ်လီၤဆီ ပကစဲးပာ်ဖျါန့ၣ် ဒီပုၢ်ဒီဝဲၢ် KNA မ့ၢ်မၤပိၢ်ထီၣ်ဒီး ပကတဲဖျါလၢ KNA မး KNA မ့ၢ်တမၤပိၢ်ထီၣ်ဘၣ်ဒီး ထွံၣ်သံလံဝဲဒုး ဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢခဲလၢာ်မ့ၢ်နီၤ. ထံၣ်လိာ်က့ၤသးလၢတၢ်ကစီၣ်လၢခံတပတီၢ်န့ၣ်လီၤ. တၢ်ဘျုး.